ထါစံးထီၣ်ပတြၢၤ 138 န့ၣ် လီၤဂာ်မးဒ်သိးဒီး ကစၢ်သ့ၣ်တဖၣ်အိၣ်ဝဲအါမးလၢဟီၣ်ခိၣ်တဘ့ၣ်အဖီခိၣ် ဘၣ်ဆၣ်သနာ်က့ဒီး လၢကစၢ်ခဲလၢာ်န့ၣ် ပှၤကွဲးထါအိၣ်ဒီးတၢ်အုၣ်သး လၢကစံးထီၣ်ပတြၢၤကစၢ်ယွၤထဲတဂၤဧိၤ, လၢကစၢ်လၢအတ့လီၤအီၤ, ကစၢ်ယွၤလၢအသ့တၢ်လၢာ် ကစၢ်ယွၤလၢအပာ်မူအီၤန့ၣ်လီၤ. တနံၤညါအံၤန့ၣ် ပတၢ်ဂ့ၢ်မိၢ်ပှၢ်လၢပကမၤလိသကိးလၢတနံၤညါအံၤန့ၣ် မ့ၢ်ဒၣ် တၢ်စံးဘျုး ယမ့ၢ်တၢ်စံးဘျုးစံးဖှိၣ်အဃိသတးဒီး ပကမၤလိတနံၤညါအံၤတၢ်ဂ့ၢ်လၢတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ် တၢ်စံးဘျုးယွၤလီၤ. ပှၤကွဲးထါလံာ်ထါစံးထီၣ်ပတြၢၤ 150 အဆၢဖိ 23 န့ၣ်, ပှၤလၢအမၤဘူၣ်တၢ်စံးထီၣ်ပတြၢၤန့ၣ် မၤလၤကပီၤယၤလီၤ. ဒီးပှၤလၢအကတဲာ်ကတီၤအကျဲန့ၣ် ယကဒုးနဲၣ်အီၤလၢတၢ်အုၣ်က့ၤခီၣ်က့ၤလီၤ. တနံၤညါအံၤ သးသမူတၢ်လဲၤခီဖျိတၢ်ဆၢကတီၢ်, တၢ်ကတိၤလၢညါန့ၣ် သးသမူတၢ်လဲၤခီဖျိတၢ်ဆၢကတီၢ်သ့ၣ်တဖၣ်, မိၢ်ပတဲမးဖံ ခၢၣ်စးလၢပာ်ဖျါထီၣ်တၢ်ဂ့ၢ် တၢ်လဲၤခီဖျိသ့ၣ်တဖၣ်, လၢဖိမုၣ်ဖိခွါသ့ၣ်တဖၣ် အတၢ်အိၣ်မူတၢ်လဲၤခီဖျိ ဝံၤက့ၤမံၤတၢ်ဆၢကတီၢ် ထဲကစၢ်ယွၤအတၢ်ဘျုးတၢ်ဖှိၣ် ဒီးမ့ၢ်ဖိသ့ၣ်တဖၣ်လၢသူၣ်ဖှံသးဆးဒီး မၤမုာ်က့ၤ မိၢ်ပၢ်သ့ၣ်တဖၣ်အသူၣ်အသးလၢ အဝဲသ့ၣ်တဖၣ်မ့ၢ်ပှၤလၢအနၢ်လိၤ ဒီးဆၢကတီၢ်လၢကလဲၤတၢ်ဆူညါအဂီၢ် လၢတၢ်စံးဘျုးမၤလၤကပီၤက့ၤကစၢ်ယွၤအဂီၢ်, ဒီးဖိကတဲာ်ကတီၤက့ၤကျဲသ့ၣ်တဖၣ် လၢသးသမူတၢ်လဲၤခီဖျိဒီးဆူညါ လၢတၢ်ကဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ်လီၤ. မ့မ့ၢ်ပှၤကွဲးလံာ်ထါစံးထီၣ်ပတြၢၤ 123 လၢအဒိလီၤဝဲဒၣ်ကစၢ်ယွၤလၢအမ့ၢ်ပှၤကွၢ်သိ အဝဲန့ၣ်မ့ၢ်ဒၣ်ပှၤအံၣ်စရ့လးဖိသ့ၣ်တဖၣ် ဒိလီၤကစၢ်ယွၤလၢပှၤကွၢ်သိ အဂ့ၢ်ဒ်အံၤ အဝဲသ့ၣ်တဖၣ်န့ၣ် စးလၢပၢ်စီၤအၤဘြၤဟၣ်န့ၣ်မ့ၢ်ပှၤကွၢ်သိ ပှၤကွၢ်ဆၣ်ဖိကီၢ်ဖိသ့ၣ်တဖၣ်, ဒီးဖိလံၤသ့ၣ်တဖၣ်တဆီဘၣ်တဆီန့ၣ် မ့ၢ်ပှၤကွၢ်ဆၣ်ဖိကီၢ်ဖိလၢအမ့ၢ်ပှၤကွၢ်သိသ့ၣ်တဖၣ် အဃိသတးဒီး အဝဲသ့ၣ်သ့ၣ်ညါလီၤအသးဒ်မ့ၢ်ပှၤကွၢ်သိအသိးန့ၣ်ဒီး ကဘၣ်ကဟုကယာ်အသိ, ကဘၣ်ကဟုကယာ် ဆၣ်ဖိကီၢ်ဖိသ့ၣ်တဖၣ် လၢတၢ်ဒူတၢ်ဃိၤဒီးတၢ်အၢတၢ်သီဒီးတၢ်ဃုာ်တၢ်ဘျၣ်သ့ၣ်တဖၣ်ကဟဲမၤနၢၤအီၤအဃိသတးဒီး ပှၤကွဲးလံာ်ထါစံးထီၣ်ပတြၢၤ 23 န့ၣ်မ့ၢ် ပတဲမးပှၤတီပှၤလိၤပှၤစီဆှံဒ်စီၤပၤဒၤဝံးအသိးန့ၣ် အဝဲဒိလီၤကစၢ်ယွၤလၢအမ့ၢ်ပှၤကွၢ်သိ လၢနာ်န့ၢ်ဝဲကစၢ်ယွၤလၢလၢပှဲၤပှဲၤလၢသးသမူတၢ်လဲၤခီဖျိ လၢဆၢကတီၢ်သ့ၣ်တဖၣ် လၢကစၢ်ယွၤကဆှၢတၢ်အိၣ်မူ ဒ်မ့ၢ်စီၤပၤတဂၤအသိးန့ၣ်ဒီး ဘၣ်ကွၢ်ဆၢၣ်မဲာ်ဒုၣ်ဒါသီသ့ၣ်တဖၣ်, ဘၣ်ကွၢ်ဆၢၣ်မဲာ်ပှၤကလုာ်သ့ၣ်တဖၣ်, ဘၣ်ကွၢ်ဆၢၣ်မဲာ် ပှၤလၢကဟဲမၤဒံးမၤနၢၤအီၤသ့ၣ်တဖၣ်, အဃိသတးဒီး အဝဲဒိလီၤကစၢ်ယွၤလၢမ့ၢ်ပှၤကွၢ်သိ, လၢကစၢ်ယွၤမ့ၢ်ပှၤတဂၤလၢကဟုကယာ်သးသမူတၢ်လဲၤခီဖျိတၢ်ဆၢကတီၢ် လၢအပူၤကွံာ်ဒီး ကဘၣ်လဲၤခီဖျိဝဲတဆူညါအဃိသတးဒီး အဝဲဒိလီၤကစၢ်ယွၤလၢမ့ၢ်ပှၤကွၢ်သိလၢဆှၢသးသမူန့ၣ်လီၤ. ပကလဲၤဆူတၢ်နီၤဖးတၢတဘီ, စံးဘျုးယွၤလၢပတၢ်စှၤလီၤ. တနံၤညါအံၤန့ၣ် ပမ့ၢ်တဲလၢပစံးဘျုးကစၢ်ယွၤလၢပတၢ်စှၤလီၤန့ၣ် တၢ်စှၤလီၤလၢမနုၤသ့ၣ်တဖၣ်လဲၣ်. လီၤဆီလီၤလီၤဆီဆီဒၣ်ပဖံဖုခံဂၤ, မိၢ်ပၢ်ခံဂၤန့ၣ် အဂီၢ် စံးဘျုးကစၢ်ယွၤလၢတၢ်အစှၤလီၤ. ပစှၤလီၤလၢမနုၤသ့ၣ်တဖၣ်လဲၣ်. တနံၤညါအံၤ ပမ့ၢ်ဆိကမိၣ်လၢဖံဖုခံဂၤအဂီၢ် ညါပှၤလီၤန့ၣ် တၢ်မနုၤစှၤလီၤ တၢ်အိၣ်ဆူၣ်အိၣ်ချ့စှၤလီၤလီၤ. နၢ်ဟူတၢ်စ့ၢ်ကီးန့ၣ် စှၤလီၤလီၤ. အ့ၣ်တၢ်စ့ၢ်ကီးန့ၣ် မဲန့ၣ် တမၤဒ်သိးလၢညါဘၣ် စှၤလီၤလီၤ. အီၣ်တၢ်စ့ၢ်ကီးန့ၣ် အယါသးသ့ၣ်တဖၣ်န့ၣ် တဘဲအါလၢၤဘၣ်, တဒ်သိးလၢညါ သးစၢ်လၢၤဘၣ်. ဒ်န့ၣ်အသိး ပမ့ၢ်ပာ်သူၣ်ပာ်သးဖံန့ၣ် အဝဲ ဟဲထီၣ်တၢ်မဲာ်ညါတဘျီလၢ်လၢ်န့ၣ် ဖီသီဝဲန့ၣ် ကဘၣ်ခးလီၤဝဲ ဒ်သိးဖိသၣ်တဘီတဘီတဘီခးလီၤဝဲတန့ၢ်လၢၤဘၣ်. အဝဲဘၣ်ခးလီၤဝဲတထံၣ်ဝံၤ ထံၣ်ဝံၤတထံၣ်ဒ်န့ၣ်စ့ၢ်ကီး ပတဲန့ၣ်မး တၢ်ခဲလၢာ်စှၤလီၤနီၤ အဝဲ စုလိၤခီၣ်လိၤတၢ်ဂံၢ်တၢ်ဘါသ့ၣ်တဖၣ်စှၤလီၤ. ဘၣ်ဆၣ်သနာ်က့စံးဘျုးကစၢ်ယွၤလီၤ. တၢ်လၢအစံးဘျုးကစၢ်ယွၤန့ၣ်မ့ၢ်တၢ်မနုၤလဲၣ်. သးသမူ, တၢ်မူ, တၢ်အိၣ်ဆူၣ်အိၣ်ချ့ဒ်နံၣ်လါတၢ်ဆၢကတီၢ်အိၣ်ဒံးဝဲအသိးအဃိသတးဒီး စံးဘျုးကစၢ်ယွၤလီၤ. တၢ်မ့ၢ်လီၤမၢ် မ့ၢ်စှၤလီၤဘၣ်ဆၣ်သနာ်က့ဒီး စံးဘျုးကစၢ်ယွၤလီၤ. တပာ်ဖျါထီၣ်တၢ်ကီတၢ်ခဲသ့ၣ်တဖၣ် လၢသးသမူတၢ်လဲၤခီဖျိဘၣ်. ဘၣ်ဆၣ်သနာ်က့ဒီး ဒ်နံၣ်လၢတၢ်ဆၢကတီၢ်အသိးန့ၣ်ဒီး တၢ်သ့ၣ်တဖၣ်အံၤစှၤလီၤဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ တၢ်စံးဘျုးကစၢ်ယွၤတစှၤလီၤဘၣ်. ဒ်တၢ်ဆၢကတီၢ်ဒ်တၢ်သ့ၣ်ညါကစၢ်ယွၤအသိးန့ၣ်ဒီး တနံၤညါအံၤ လၢနံၣ်လၢအဆၢကတီၢ် တၢ်မ့ၢ်စှၤလီၤဘၣ်ဆၣ်သနာ်က့ဒီး တၢ်စံးဘျုးကစၢ်ယွၤန့ၣ် တစှၤလီၤဘၣ်. မ့ၢ် ဒုးသ့ၣ်နီၣ်က့ၤပှၤလၢအကွဲးထါ လၢသးဒီဖျၢၣ်ညါလီၤ. တမ့ၢ်တဝာ် တမ့ၢ်တဆံးတက့ၢ် တမ့ၢ်တနီၤဘၣ်. လၢသးဒီဖျၢၣ်န့ၣ် စံးထီၣ်ပတြၢၤကစၢ်ယွၤလီၤ. ပာ်ဖျါထီၣ်တၢ်သူၣ်အိၣ်သးအိၣ် နီၢ်နီၢ်ကီၢ်ကီၢ်, ပာ်ဖျါထီၣ်တၢ်သူၣ်အိၣ်သးအိၣ် လၢာ်သူၣ်လၢာ်သးဒီး စံးထီၣ်ပတြၢၤကစၢ်ယွၤလီၤ. တၢ်နီၤဖးခံဘီတဘီန့ၣ် စံးထီၣ်ပတြၢၤကစၢ်ယွၤလၢ ပတၢ်အါထီၣ်အဃိန့ၣ်လီၤ. တနံၤညါအံၤ ယဆိကမိၣ်ထီၣ်က့ၤပှၤ ပူၤကွံာ်အနံၣ် တဲန့ၣ်မး ပူၤခီဒိၣ်မ့ၢ်အိၣ် 40 ဆိုဒီး ပူၤကွံာ်အနံၣ် 40, 41 နံၣ်န့ၣ် ဟံၣ်ဖုခံဂၤ ယဆိကမိၣ် ကမုၣ်ကနီၤဖိသၣ်ခွါဒံးနီၤ, ကမုၣ်ကနီၤဖိသၣ်ခွါဒံး ဖဲန့ၣ်ကၡိၡိလီၤ, ဖုန့ၣ်ၡိဒုးခဲအံၤလီၤ, တၢ်နး ဖုန့ၣ်ၡိၡိဒုးခဲအံၤ, ဘျီန့ၣ် ပဘၣ်နိဆဲးအီၤ ပဘၣ်ဟ့ၣ်ဂံၢ်ဘါနိဆဲးအီၤ ဖုန့ၣ်ၡိ, ပမ့ၢ်တဲလၢဖုၡိဒီး ဖံအီၤန့ၣ် ယဲစ့ၢ်ကီး ယၡိစ့ၢ်ကီးလီၤ, ၡိ, ဖဲန့ၣ်အဆၢကတီၢ်န့ၣ် အဝဲသ့ၣ်ဒိၣ်တၢ်ၡိဂ့ၤမး, ပူၤကွံာ်နံၣ် 40 န့ၣ်, ခဲအံၤနာ်က့န့ၣ် တမ့ၢ်လၢတၡိဒံးဘၣ် ၡိစ့ၢ်ကီးလီၤ. ဘၣ်ဆၣ်သနာ်က့ဒီး ပစံးဘျုးကစၢ်ယွၤလၢပတၢ်အါထီၣ်, လၢနံၣ်လါသ့ၣ်တဖၣ်ဒီးအါထီၣ်, ဒ်န့ၣ်အသိးန့ၣ် ပတၢ်အါထီၣ်လၢပနုၤသ့ၣ်တဖၣ်လဲၣ် အါထီၣ်လၢ ကစၢ်ယွၤဟ့ၣ်ပှၤဖိသ့ၣ်တဖၣ်, ဒီးကစၢ်ယွၤအါထီၣ်လၢပသးသမူတံၤသကိးသ့ၣ်တဖၣ်အါထီၣ်, အါထီၣ်လၢပနုၢ်နံၤပသီသ့ၣ်တဖၣ်, အါထီၣ်လၢပဖိသ့ၣ်တဖၣ်အတၢ်ဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ တနံၤညါအံၤစ့ၢ်ကီးန့ၣ် လၢဖံဒီးဖုအဂီၢ်စ့ၢ်ကီးန့ၣ် ကမ့ၢ်တၢ်သးခုဒီးတၢ်သးမုာ်, ထံၣ်ဘၣ်ဖိမုၣ်ဖိခွါသ့ၣ်တဖၣ် အနံၣ်အလါအါထီၣ်, ဒီးထံၣ်ဘၣ်ဖိမုၣ်ဖိခွါသ့ၣ်တဖၣ်, ဒီးလံၤမုၣ်လံၤခွါသ့ၣ်တဖၣ် အါထီၣ်လၢတၢ်ကူၣ်ဘၣ်ကူၣ်သ့ဒီးတၢ်သ့ၣ်ညါကစၢ်ယွၤ, ဒီးအါထီၣ်လၢတၢ်မၤတၢ်လၢဘၣ်ထွဲဒီးထံကီၢ်ပှၤကလုာ်အဂီၢ်, အါထီၣ်လၢတၢ်ဘၣ်ထွဲဒီးပှၤကလုာ်တၢ်ဖံးတၢ်မၤ, အါထီၣ်လၢတၢ်ဘၣ်ထွဲဒီးတၢ်သးခုကစီၣ်တၢ်ဖံးတၢ်မၤလီၤ. ယဲယဘါထုကဖၣ်စ့ၢ်ကီး ယဖိခွါခံဂၤ အတၢ်ကူၣ်ဘၣ်ကူၣ်သ့ကအါန့ၢ်ယၤ, ပမ့ၢ်တဲလၢတၢ်ကူၣ်ဘၣ်ကူၣ်သ့ကအါန့ၢ်ပှၤဒီး ပတၢ်ကူၣ်ဘၣ်ကူၣ်သ့တလၢတပှဲၤတအါစ့ၢ်ကီးဘၣ်. ဘၣ်ဆၣ်သနာ်က့ဒီး ပဘါထုကဖၣ် လၢအဝဲသ့ၣ်တၢ်ကူၣ်ဘၣ်ကူၣ်သ့တၢ်သ့ၣ်ညါနၢ်ပၢၢ်န့ၣ် ကအါန့ၢ်ပှၤ, ယဆိကမိၣ်လၢဖိမုၣ်ဖိခွါသ့ၣ်တဖၣ်န့ၣ် တၢ်ကူၣ်ဘၣ်ကူၣ်သ့ကအါန့ၢ် မိၢ်ပၢ်, ကီးလၢသရၣ်ဖးဒိၣ်အဲၣ်စိလီၤဒုး ယဆိကမိၣ်တၢ်ကူၣ်ဘၣ်ကူၣ်သ့ဒုးကအါန့ၢ်မိၢ်ပၢ်. အဝဲန့ၣ်မ့ၢ်ဒၣ်တၢ်လၢဟ့ၣ်ပှၤတၢ်သးခုတမံၤလၢပဝဲမိၢ်ပၢ်သ့ၣ်တဖၣ်, ပတၢ်အါထီၣ် ပတၢ်အါထီၣ်သ့ၣ်တဖၣ်လၢကစၢ်ယွၤမၤအါထီၣ်န့ၣ် အဝဲန့ၣ်မ့ၢ်ဒၣ်တၢ်သးခု ဒီးမ့ၢ်တၢ်သးမုာ် လၢပတၢ်အါထီၣ်လၢကျဲတဘိ. မ့မ့ၢ်လံာ်ထါစံးထီၣ်ပတြၢၤ 27 န့ၣ် ကွၢ်ကွၢ်, ပဖိပလံၤန့ၣ်မ့ၢ်တၢ်န့ၢ်သါလၢယွၤဒီး ပှၤဒၢလီၤအတၢ်သးန့ၣ်မ့ၢ်တၢ်ဘူးလဲလီၤ. ဒ်ပမ့ၢ်ကွၢ်ကဒီးဆူညါန့ၣ် ပှၤသးစၢ်သ့ၣ်တဖၣ်န့ၣ် မၤသးဒ်ပျၢ်ဧိၤစၢ်ဧိၤအသိးလီၤ. တနံၤညါအံၤ ဒုးဆိကမိၣ်ထီၣ်အါထီၣ်က့ၤပှၤ ဖိမုၣ်ဖိခွါလၢကစၢ်ယွၤဟ့ၣ်န့ၢ်သါအီၤလၢသးသမူတၢ်လဲၤခီဖျိတၢ်ဆၢကတီၢ်သ့ၣ်တဖၣ် မ့ၢ်တၢ်လၢဟ့ၣ်က့ၤတၢ်သးခုဆူမိၢ်ပၢ်သ့ၣ်တဖၣ်, တနံၤညါအံၤန့ၣ် ဖံဂုာ်ထီၣ်က့ၤမ့ၢ်တၢ်ဆၢကတီၢ်သ့ၣ်တဖၣ်, အဃိသတးဒီး မ့ၢ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါလၢကစၢ်ယွၤမၤအါထီၣ်န့ၢ်ပှၤပချံပသၣ်သ့ၣ်တဖၣ်, ကစၢ်ယွၤမၤအါထီၣ်န့ၢ်ပှၤတၢ်လၢပတဆိကမိၣ်အီၤသ့ၣ်တဖၣ်, ကစၢ်ယွၤမၤအါထီၣ်န့ၢ်တၢ်လၢပတပာ်သူၣ်ပာ်သးသ့ၣ်တဖၣ် ကစၢ်ယွၤမၤအါထီၣ်ဒီးကစၢ်ယွၤဒုးလဲၤခီဖျိပှၤအဃိသတးဒီး ပစံးဘျုးက့ၤကစၢ်ယွၤလၢ မၤအါထီၣ်န့ၢ် တၢ်လၢပလိၣ်ဘၣ်သ့ၣ်တဖၣ်, တၢ်လၢပဆၢမုၢ်လၢ်သ့ၣ်တဖၣ်န့ၣ်လီၤ. အဃိသတးလံာ်ထါစံးထီၣ်ပတြၢၤ 90:12 န့ၣ် တဲလိပှၤဒ်သိးပကဂ့ၤပမနုၤသ့ၣ်တဖၣ်, ဒီးပကန့ၢ်ဘၣ်သးလၢအကူၣ်တၢ်သ့န့ၣ်တက့ၢ်. တနံၤညါအံၤ သးသမူတၢ်လဲၤခီဖျိလၢဖိမုၣ်ဖိခွါသ့ၣ်တဖၣ်အဂီၢ် လိၣ်ဘၣ်ကစၢ်ယွၤအတၢ်နဲၣ်ကျဲ, လိၣ်ဘၣ်ကစၢ်ယွၤအတၢ်ပၢတၢ်ဆှၢ, လိၣ်ဘၣ်ကစၢ်ယွၤအတၢ်အံးက့ၤကွၢ်က့ၤ, လိၣ်ဘၣ်ကစၢ်ယွၤအတၢ်ကဟုကယာ်ဒ်စီၤမိၤၡ့အတၢ်ဘါထုကဖၣ်လၢကဘၣ်လဲၤခီဖျိတၢ်ဆၢကတီၢ်သ့ၣ်တဖၣ်, အဂ့ၢ်ဒ်အံၤ, အဝဲကဘၣ်လဲၤခီဖျိတၢ်, ကဘၣ်ဆှၢပှၤဂီၢ်မုၢ်, ကဘၣ်ဘၣ်ထွဲဒီးပှၤကလုာ်သ့ၣ်တဖၣ်, လိၣ်ဘၣ်တၢ်ကူၣ်သ့လီၤ. ဒ်န့ၣ်အသိးဒီး လိၣ်ဘၣ်တၢ်အါထီၣ်စ့ၢ်ကီးလၢ တၢ်ကူၣ်သ့ဆူညါ လၢကစၢ်ယွၤအတၢ်အံးတၢ်ကွၢ်, လိၣ်ဘၣ်အါထီၣ်စ့ၢ်ကီးကစၢ်ယွၤအတၢ်ပၢတၢ်ဆှၢလၢတၢ်လဲၤခီဖျိခါဆူညါန့ၣ်လီၤ. လၢခံကတၢၢ်တဘီန့ၣ် စံးဘျုးယွၤဒီးအိၣ်ဃိကလာ်. တၢ်အိၣ်ဃိကလာ်န့ၣ်မ့ၢ်တၢ်မၤလၤကပီၤစ့ၢ်ကီးကစၢ်ယွၤ လၢကျဲဖးဒိၣ်တမံၤလီၤ. တၢ်အိၣ်ဃိကလာ်အခီပညီစံးတၢ်န့ၣ် တၢ်တကဒူးကဒ့ၣ်တၢ်ဘၣ်, တၢ်တပာ်ဒ့ၣ်ပာ်ကမၣ်လၢကစၢ်ယွၤအလိၤဘၣ်, တၢ်တအ့န့ပူၤပှီၢ်လၢကစၢ်ယွၤအလိၤဘၣ်, ပာ်ဖျါထီၣ်ဒုးသ့ၣ်နီၣ်ထီၣ်က့ၤပှၤ စီၤယိၤၡူ ကစၢ်ယွၤဟ့ၣ်လီၤတၢ်ဆၢကတီၢ်, တၢ်ခွဲးတၢ်ယာ် လၢကဘၣ်ဟံးထီၣ်မူဒါ လၢစီၤမိၤၡ့အလီၢ်, ဒီးကဘၣ်ဆှၢယွၤပှၤဂီၢ်မုၢ်လီၤ. ဘၣ်ဆၣ်သနာ်က့ဒီး တုၤမ့ၢ်လဲၤဒုးတၢ်ဆူကွံာ်လၢဝ့ၢ်ဝဲအတၢ်ဒုးတဘျီဃီန့ၣ် စီၤယိၤၡူတအိၣ်ဃိကလာ်လၢၤဘၣ်. စီၤယိၤၡူ ပာ်ဖျါထီၣ် တၢ်ကဒူးကဒ့ၣ်တၢ်သ့ၣ်တဖၣ်လၢကစၢ်ယွၤအလိၤ, ကစၢ်ယွၤဧၢ, နဃုထၢယၤ လၢယကဆှၢပှၤဂီၢ်မုၢ်ခဲအံၤ, ဘၣ်မနုၤအဃိလၢနကဘၣ် ဒုးတုၤဆူကွံာ်အသး လၢပှၤလၢယကဘၣ်ဒုးနုာ်အီၤသ့ၣ်တဖၣ်လဲၣ်. လၢခံဒီးကစၢ်ယွၤဒုးသ့ၣ်ညါအီၤ လၢတၢ်လၢကဘၣ်မၤဝဲသ့ၣ်တဖၣ်. အဃိသတးဒီးတၢ်အိၣ်ဃိကလာ်ဖဲန့ၣ်, တၢ်စံးဘျုးယွၤဒီးတၢ်အိၣ်ဃိကလာ်ဖဲန့ၣ်, ပာ်ဖျါထီၣ် တၢ်နာ်န့ၢ်ကစၢ်ယွၤလၢလၢပှဲၤပှဲၤ, တၢ်လဲၤခီဖျိသ့ၣ်တဖၣ်ကမၤအသးဒ်လဲၣ်, တၢ်ကွၢ်ဆၢၣ်မဲာ်သ့ၣ်တဖၣ် ကမၤအသးဒ်လဲၣ်, ဘၣ်ဆၣ်သနာ်က့အီၤနာ်န့ၢ်ကစၢ်ယွၤလၢ အလၢပှဲၤဒီးတၢ်စံးထီၣ်ပတြၢၤတဂၤအံၤ, ဒီးအိၣ်ဃိကလာ်ဒီး အိၣ်ဒီးတၢ်ဆိကမိၣ်သ့ၣ်တဖၣ်, အိၣ်ဒီးတၢ်မုၢ်လၢ်သ့ၣ်တဖၣ်လၢ ကစၢ်ယွၤကလဲလိာ်တၢ်ဒီးကစၢ်ယွၤကမၤတၢ်န့ၣ်လီၤ. ဒုးသ့ၣ်နီၣ်ထီၣ်က့ၤပှၤလံာ်ထါစံးထီၣ်ပတြၢၤ 46 အဆၢဖိ 10 န့ၣ်, အိၣ်ဃိကလာ်ဒီးသ့ၣ်ညါလၢယမ့ၢ်ယွၤတက့ၢ်. ယကအိၣ်ထီၣ်ထီလၢပှၤကလုာ်တဖၣ်အကျါ, ဒီးယကအိၣ်ထီၣ်ထီလၢဟီၣ်ခိၣ်ချၢလီၤ. တနံၤညါအံၤ ဒုးဆိကမိၣ်ထီၣ်က့ၤပှၤ တၢ်အိၣ်ဃိကလာ်လၢကစၢ်ယွၤအခီၣ်ထံးမဲာ်ညါ, တၢ်အိၣ်ဃိကလာ်လၢတၢ်သ့ၣ်ညါကစၢ်ယွၤအလီၤတံၢ်လီၤဆဲးန့ၣ်လီၤ. အဝဲန့ၣ်မ့ၢ်ဒၣ် တၢ်လၢဒုးဆိကမိၣ်ထီၣ်က့ၤပှၤ တၢ်အိၣ်ဃိကလာ်စ့ၢ်ကီးန့ၣ် မ့ၢ်တၢ်လၢတၢ်နာ်န့ၢ်ကစၢ်ယွၤတမံၤ, ဒီးတၢ်အိၣ်ဃိကလာ်န့ၣ်မ့ၢ်တၢ်လၢ တၢ်မၤလၤကပီၤကစၢ်ယွၤတမံၤ, တၢ်အိၣ်ဃိကလာ်န့ၣ် မ့ၢ်တၢ်လၢတၢ်သ့ၣ်ညါကစၢ်ယွၤလီၤတံၢ်လီၤဆဲးစ့ၢ်ကီးတမံၤန့ၣ်လီၤ. ဒီးတၢ်အိၣ်ဃိကလာ်အခီပညီဒ်ပစံးတ့ၢ်အသိးလီၤ. တမ့ၢ်တၢ်ကဒူးကဒ့ၣ်တၢ်လၢကစၢ်ယွၤအလိၤ, လၢတၢ်လၢဆၢကတီၢ်လၢတၢ်လဲၤခီဖျိတၢ်မၤအသးသ့ၣ်တဖၣ်လၢတၢ်ကွၢ်ဆၢၣ်မဲာ်ဘၣ်န့ၣ်လီၤ. အဝဲအံၤန့ၣ်မ့ၢ်ဒၣ် လၢအဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. ဘၣ်ဆၣ်သနာ်က့ဒီးပှၤကွဲးထါသ့ၣ်တဖၣ်အံၤလဲၤပူၤတ့ၢ်လံ, ဒီးပှၤကွဲးထါလၢတၢ်အိၣ်တၢ်ဆိးလၢဆၢကတီၢ်မုၢ်မဆါတနံၤညါအံၤစ့ၢ်ကီးန့ၣ်, တနံၤဘၣ်တနံၤန့ၣ် တၢ်ကီတၢ်ခဲအိၣ်ထီၣ်, တၢ်ကိၢ်တၢ်ဂီၤအိၣ်ထီၣ်, တၢ်သံတၢ်ပှၢ်အိၣ်ထီၣ်, တၢ်ဘၣ်မိၢ်ဘၣ်ဘါသ့ၣ်တဖၣ်အိၣ်ထီၣ်, ဒီးတၢ်ပျံၤတၢ်ဖုးသ့ၣ်တဖၣ်အိၣ်ထီၣ်ဝဲလၢထံကီၢ်, လၢဒ်မး အံၣ်စရ့လးထံကီၢ်, လၢပှၤလၢအကွဲးထါသ့ၣ်တဖၣ် ပှၤလၢအဒုးဆိကမိၣ်ထီၣ်က့ၤပှၤသ့ၣ်တဖၣ်, ပှၤလၢအနာ်ယွၤသ့ၣ်တဖၣ်, လၢဒုးဆိကမိၣ်ထီၣ်က့ၤပှၤတၢ်ဆၢကတီၢ်လၢ ပကဘၣ်လဲၤခီဖျိဆူညါ လၢပကအးလီၤသးဆူကစၢ်ယွၤအစုပူၤန့ၣ်လီၤ. တနံၤညါအံၤ, တဂီၤညါအံၤ, လၢတၢ်စံးဘျုးမၤလၤကပီၤကစၢ်ယွၤအဂီၢ်န့ၣ် တၢ်ဂ့ၢ်ပှၤစံးဘီန့ၣ် ပဘၣ်စံးဘျုးကစၢ်ယွၤလီၤ. တၢ်နီၤဖးတၢတဘီန့ၣ် ပစံးဘျုးကစၢ်ယွၤလၢပတၢ်စှၤလီၤ. ဘၣ်ဆၣ်သနာ်က့ဒီး ပမ့ၢ်ပတၢ်စှၤလီၤ ဘၣ်ဆၣ်သနာ်က့ဒီး ပမ့ၢ်သူတၢ်ကတိၤ ဘၣ်ဆၣ်သနာ်က့ဒီး ကစၢ်ယွၤပာ်မူပှၤန့ၣ်လီၤ. ပမ့ၢ်စှၤလီၤလၢမဲာ်ချံတၢ်ထံၣ်စှၤလီၤ, ပတၢ်နၢ်ဟူစှၤလီၤ, တၢ်အီၣ်တၢ်အီသ့ၣ်တဖၣ်စှၤလီၤ, နီၢ်ခိတၢ်ဂံၢ်တၢ်ဘါသ့ၣ်တဖၣ်စှၤလီၤ ဘၣ်ဆၣ်သနာ်က့ဒီး ပစံးဘျုးကစၢ်ယွၤလၢပာ်မူပှၤန့ၣ်လီၤ. ခံဘီတဘီ ပစံးဘျုးကစၢ်ယွၤလၢပတၢ်အါထီၣ်အဃိန့ၣ်လီၤ. ပတၢ်စှၤလီၤ, ဘၣ်ဆၣ်သနာ်က့ဒီးလၢ positive တခီန့ၣ် ပတၢ်အါထီၣ်, ပအါထီၣ်လၢပဆွေပမျိုးသ့ၣ်တဖၣ်, ပအါထီၣ်လၢပဖိမုၣ်ဖိခွါသ့ၣ်တဖၣ် လံၤမုၣ်လံၤခွါသ့ၣ်တဖၣ် တၢ်သ့ၣ်ညါနၢ်ပၢၢ်အါထီၣ် တၢ်ကူၣ်ဘၣ်ကူၣ်သ့အါထီၣ်, အမ့ၢ်ဒၣ်ပတၢ်စံးဘျုးက့ၤကစၢ်ယွၤလီၤ. ပစံးဘျုးက့ၤကစၢ်ယွၤ, ဒီးပကဘၣ်အိၣ်ဃိကလာ်စ့ၢ်ကီးန့ၣ်လီၤ. အဂ့ၢ်ဒ်အံၤ, ပမ့ၢ်ကစၢ်ယွၤအဖိမုၣ်ဖိခွါ လၢပနာ်န့ၢ်ကစၢ်ယွၤလၢတၢ်လဲၤခီဖျိဆူညါ လၢပအိၣ်ဃိကလာ်ဆၢကတီၢ်လၢကစၢ်ယွၤကမၤတၢ်လၢပဂီၢ်န့ၣ်လီၤ.